နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါအံၤ ဟံးန့ၢ်ကဒီးဝဲဒၣ်တၢ်ကစီၣ်တခါ လၢ Manager Online အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတဝီညါအံၤ ဘၣ်ထွဲဘၣ်ဃးလိာ်သးဒီး BGF နီၤ. အနီၢ်ကီၢ်န့ၣ် Manager Online အတၢ်ကစီၣ်တခါန့ၣ် အဝဲလဲၤဟံးန့ၢ်ကဒီးဝဲဒၣ်လၢ Salween Press တဘျီကဒီးနီၤ. တၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ထွဲဘၣ်ဃးလိာ်သးဒီး BGF ကူၣ်ထီၣ်ဖးလီၤဝဲဒၣ်လၢကတ့ထီၣ်က့ၤဝဲဒၣ် မုၢ်ကျိၤဝဲၤကွာ်ကျဲလၢအသီတဘိနီၤ. ကျဲလၢခဲခါအံၤလၢပသ့ၣ်ညါန့ၣ်ဒီး ဒ်သိးဒီး Asian Highway န့ၣ် သုးက့ဃုတကပၤပံးဃာ်ဝဲဒၣ်, ဝံၤဘျီန့ၣ်ဒီး အဝဲမၤက့ၤဝဲဒၣ်ကျဲလၢအဂၤတဘိ လၢပကိးဝဲဒၣ်လၢထိၣ်ကိးကိ တၢ်တဘိန့ၣ်ဒီး တၢ်တမ့ၢ်ကျဲလၢပှၤလူဝဲဒၣ်ဒီးဘံလၢမ့ၢ်ဘၣ်အဃိန့ၣ် တၢ်စူၤခါယါအံၤ ကပြၢၢ်ကပြံးကါစံၣ်ထီၣ်စံၣ်လီၤတသ့ကဒီး အဃိသတးဒီးန့ၣ် BGF န့ၣ် ကီၣ်ကးထီၣ်က့ၤဝဲ ကမၤဝဲဒၣ်ကျဲလၢအသီတဘိန့ၣ်လီၤ. တၢ်ကစီၣ်အခိၣ်တီလၢ Manager Online ကွဲးဃာ်ဝဲဒၣ်န့ၣ် လၢယိၤကျိာ်တဲဝဲဒၣ် BGF กรุยเส้นทางขนส่งสินค้าสายใหม่ข้ามแม่น้ำเมยที่แม่ตะวอ ต่อลงมาถึงผาอัน နီၤ. တဲဝဲဒၣ်လၢ BGF န့ၣ် ကစးထီၣ်မၤဝဲဒၣ်မုၢ်ကျိၤဝဲၤကွာ်ကျဲလၢအသီတဘိ, ကခီဝဲဒၣ်သူမှဲကျိဖဲမဲၣ်တဝီဝံၤဘျီန့ၣ် ကလီၤဝဲဒၣ်ဆူဖးအၣ်တကပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 19 6 2024 နီၤ ဖဲအပူၤကွံာ်မကၢၤအံၤလီၤ. တနၣ်ရံၣ်မးတအိၣ်ဒံးဘၣ်, ဖဲ 9 နၣ်ရံၣ် 56 ပနံးန့ၣ်လီၤ. ကဲ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ နီၤ ဒီးအိၣ်ဃုာ်စ့ၢ်ကီးဒီးတၢ်ဂီၤတနီၤ လၢဖီၣ်လီၤဃာ်ဝဲဒၣ်, ဒီးတၢ်ကစီၣ်န့ၣ် ကွဲးဝဲဒၣ်အခိၣ်တီဖးလၢ်ဒ်အံၤ တဲဝဲဒၣ်လၢ BGF နီၤ ဒ်အမ့ၢ်ဝဲဒၣ်ကညီ သုးပၢၤကီၢ်ဆၢ သုးခိးကီၢ်ဆၢသ့ၣ်တဖၣ်န့ၣ် တဲဝဲဒၣ်သုဝဲဖီၣ်လီၤဝဲဒၣ်သးစုဒီးယိၤပှၤဒိၣ်ကျိၣ်ဒိၣ်စ့ ယိၤကိးဝဲဒၣ်လၢ เอกชน နီၤ တမ့ၢ်ယိၤပဒိၣ်ဘၣ်, ယိၤပှၤဒိၣ်ကျိၣ်ဒိၣ်စ့ ပှၤမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တဲဝဲအသုဝဲခံဖုန့ၣ်ဒီး ဖီၣ်လီၤဝဲဒၣ်စုဝံၤဘျီန့ၣ် ကအိးထီၣ်ဝဲဒၣ် မုၢ်ကျိၤဝဲၤကွာ်ကျဲလၢအသီတဘိ နီၤ ဒီးကသူဝဲဒၣ် စဲးလၢပှၤခီထီၣ်ခီလီၤဝဲဒၣ်ကါ နီၤ ခီပညီနီၣ်ထီၣ်ကါလၢတၢ်ဖီခိၣ်န့ၣ်ဒီး ဝံၤဘျီန့ၣ်ဒီး စဲးတကတွံဝဲဒၣ်မီတကါ ကလဲၤခီဃီၤဝဲဒၣ်လၢကညီကီၢ်တကပၤ နီၤ တၢ်လီၢ်တၢ်ကျဲန့ၣ် ကမၤဝဲဒၣ်ဖဲမဲၣ်တဝီ ဖဲမဲၣ်တီၢ်အတၢ်ပၢဝံၤဘျီန့ၣ် ကဝးနုာ်ဝဲဒၣ်ဆူမၠၣ်ကံငူ ဒီးလီၤဝဲဒၣ်ဆူဖးအၣ်တကပၤ နီၤ ကဟးဆှဲးဝဲဒၣ် ကျဲမုၢ်ဖးဒိၣ် AH1 Asian Highway အကျဲဟဲသးခီဖျိလၢ တဲဝဲဒၣ်ကျဲအဝဲန့ၣ် ဘၣ်တၢ်ပံးဃာ်ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်အခိၣ်တီဖးလၢ်လၢကွဲးဃာ်ဝဲဒၣ်ဒ်န့ၣ် ဒီးယဆိကမိၣ်သးတဲတမီၣ်အံၤဘျီဒု သုအီၣ်ကဘၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤ ဖဲ 19 6 2024 န့ၣ် page အတၢ်ကစီၣ်အမံၤလၢ Salween Press အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် BGF နီၤ လၢအသုဝဲသ့ၣ်တဖၣ်ဒိၣ်စိဝဲဒၣ် လၢကညီကီၢ်တကပၤန့ၣ် ကဖီၣ်လီၤဝဲဒၣ်သးဒီးစု ဒီးယိၤပှၤဒိၣ်ကျိၣ်ဒိၣ်စ့ ပှၤမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဖီၣ်လီၤဝဲဒၣ်သးစုဝံၤဘျီန့ၣ်ဒီး လဲၤဆီလီၤဝဲဒၣ်စဲးဖးဒိၣ်လၢသူမှဲနံၤဖဲမဲၣ်တဝီအတၢ်လီၢ် နီၤ စဲးဖးဒိၣ်န့ၣ် စဲးလၢကွံထီၣ်ကွံလီၤဝဲဒၣ်ကါဖးဒိၣ်လၢကတီၢ်တၢ်ဖိတၢ်လံၤအဂီၢ်န့ၣ်လီၤ. ကတ့ထီၣ်ဝဲဒၣ်တၢ်လီၢ်တၢ်ကျဲ ဒ်သိးဒီးကါဖးဒိၣ်သ့ၣ်တဖၣ်ကခီထီၣ်ခီလီၤဝဲဒၣ် ကသ့ကညီအဂီၢ် နီၤ ကခီဝဲဒၣ်သူမှဲကျိ ကနုာ်လီၤဝဲဒၣ်ဆူကညီကီၢ်တကပၤန့ၣ်လီၤ. ဒ်သိးဒီးကဟံးန့ၢ်ဝဲဒၣ်တၢ်ဖိတၢ်လံၤ ဝံၤဘျီန့ၣ်ဒီး ကခီဃီၤဝဲဒၣ်လၢကညီကီၢ် ကနုာ်လီၤဝဲဒၣ်လၢမၠၣ်ကံငူ ဒီးလဲၤဝဲဒၣ်ဆူဖးအၣ် နီၤ လဲၤကဒါက့ၤလၢဝ့ၢ်တကူၣ်အလၢမီလမ့ၤ ကွၢ်လၢ ကဘၣ်သးလဲၤဝဲဒၣ်တကပၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ်ခါခါအံၤန့ၣ်ဒု စဲးလၢကတွံဝဲဒၣ်ကါဖးဒိၣ်လၢကတီၢ်ပနံာ်တၢ်ကၤတၢ်ဖိတၢ်လံၤသ့ၣ်တဖၣ်န့ၣ် တ့ထီၣ်ဝဲဒၣ်လံ ဒီးအသုဝဲသ့ၣ်တဖၣ်န့ၣ်ဒီး ကအိးထီၣ်ဝဲဒၣ်ကျဲလၢအသီတဘိ လၢတၢ်မၤလဲၤမၤကၤအကျဲ ဒ်သိးဒီးကပှ့ၤကဆါဝဲဒၣ် တၢ်လၢကီၢ်ခံဘ့ၣ်အဆၢ လၢပယီၤဒီးလၢယိၤကီၢ်ခံဘ့ၣ်အဆၢ ဝံၤဘျီန့ၣ်ဒီး တဲဝဲဒၣ် ကမၤထီၣ်က့ၤဝဲကျဲဝဲအံၤန့ၣ် ဒ်သိးဒီး ကကဲထီၣ်က့ၤဝဲဒၣ်ကျဲအသီတဘိ လၢပှၤကမၤလဲၤမၤကၤ ကတီထီၣ်တီလီၤတၢ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ကျဲလၢအပူၤကွံာ်လၢညါ Asian Highway လၢသုးက့နီၣ်ဂံၢ် 6 တကပၤ ဒီးကျဲလၢလဲၤဝဲဒၣ်လၢထူၣ်ကီးကိန့ၣ်ဒီး တဲဝဲဒၣ် ဘၣ်တၢ်ပံးဃာ် မ့မ့ၢ်လၢထိၣ်ကိးကိၢ်ဃီန့ၣ်ဒီး ကျဲအိၣ်ဒီးကပံာ်အဃိသတးဒီး ဟးထီၣ်ဟးလီၤဝဲဒၣ်တသ့ဘၣ်. အဃိကူၣ်ထီၣ်က့ၤဝဲဒၣ်ကမၤကျဲဝဲအံၤ မ့ၢ်ဝဲဒၣ်ပနံာ်တၢ်ကၤကျဲလၢအသီတဘိန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢအပူၤကွံာ်လၢညါန့ၣ်ဒုး ပှၤတီၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး သူဝဲဒၣ်ကျဲ Asian Highway လဲၤဝဲဒၣ်လၢရၤမတံ နုာ်လီၤဝဲဒၣ်လၢကီးကရ့ၣ် ဆူဖၣ်အၣ် ဒီးလဲၤဝဲဒၣ်ဆူမီၣ်လမၠဲၣ် ဒီးဆူဝ့ၢ်တကူၣ်န့ၣ်လီၤ. ကျဲဝဲန့ၣ်ဒုးမ့ၢ်ကျဲလၢအဂ့ၤလီၤ. တဲဝဲဒၣ်ဘၣ်တၢ်လူဝဲဒၣ်ဒီးဘံလၢမ့ၢ်ကကနနၤ ဘၣ်ဆၣ်နာ်က့ဒီး တဲဝဲဒၣ်လၢ လါ December ဖဲမဟိတနံၣ် ဖဲ 2023 န့ၣ်ဒီး ကျဲအဝဲန့ၣ် နီၢ်စးထီၣ်ဝဲဒၣ်လၢသ့ၣ်ဃာ်လီၤတီၢ် နီၢ်ပၣ်ကၣ်သ့ၣ်တဖၣ်န့ၣ်ဒီး လၢကၠီၤကၠိဝဲဒၣ်ဒီးရၤမတံ 16 ကံလိန့ၣ် ဖဲန့ၣ်န့ၣ်ဒီး နီၢ်ကညီဖီၣ်စုကဝဲၤသုးပာ်ဖှိၣ်သ့ၣ်တဖၣ်န့ၣ်ဒီး ဟူးဂဲၤဝဲ နီၢ်ဒီးပံးဃာ်ဝဲဒၣ်ကျဲတဘိန့ၣ် တအဲၣ်ပှၤဟးထီၣ်ဟးလီၤဘၣ်. အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်ဒုးတၢ်ယၤအလီၢ်အကျဲ ဒ်သိးဒီးပသ့ၣ်ညါအသိးစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဒုးတၢ်ယၤအလီၢ်ကျဲ ဒီးပှၤပံးဃာ်ဝဲဒၣ်အဃိ နီၢ်ပှၤဟးထီၣ်က့ၤလီၤဝဲဒၣ်တသ့လၢၤဘၣ်. ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢ ကျဲ Asian Highway ဘၣ်တၢ်ပံးဃာ်ဝဲဒၣ်တဘျီန့ၣ် ပှၤလၢအမၤလဲၤမၤကၤတီတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး အတၢ်ဂုာ်ကျဲးစၢးဒုး တစှၤလီၤဒံးဘၣ်တဲဝဲ အသုဝဲဟးဆှဲးဝဲဒၣ် Asian Highway ဝံၤဘျီန့ၣ် လဲၤကဒါက့ၤဝဲလၢကျဲနီၣ်ဂံၢ် 1 ဝး 1 ဃိး နီၢ် 1 ဝး 1 ဃိး ထိၣ်ကိးကိဒီးကၠီၤခိၣ်အကျဲ အကျဲဝဲန့ၣ်ဒီး တဲဝဲဒၣ်တဘၣ်တၢ်လူဝဲဒၣ်ဒီးဘံလၢမ့ၢ်ဘၣ် မ့ၢ်ကျဲလၢအအံၣ် နီၢ် ဒီးအကံၣ်ကိၣ်က့ၤ ဝံၤဘျီန့ၣ်ဒီး မ့ၢ်စ့ၢ်ကီးကျဲတဘိ လၢဘၣ်လဲၤတရံးကစၢၢ်ကဆူၣ်ထီၣ်ထီၣ်လီၤလီၤရးမး အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢတၢ်ယီၤခါန့ၣ်ဒုး ပှၤလဲၤနၤလဲၤနုၤဒုးသ့ဒံး ဘၣ်ဆၣ်သနာ်က့ တုၤမ့ၢ်လၢမူခိၣ်စူၤလီၤဒ်ယံာ်ဒ်အါထီၣ်ဘျီ စးထီၣ်လၢလါမ့ၤ လါယူၤဖဲဖဲအံၤဘျီ မ့ၢ်တၢ်ဂ့ၤလၢၤဝဲလဲၣ် တဲဝဲကျဲဝဲန့ၣ်ဒီး တၢ်ကီတၢ်ခဲကဲထီၣ်အသးဒိၣ်မး နီၢ် ဟဲသးခီဖျိလၢကျဲန့ၣ် အိၣ်ထီၣ်ဝဲဒၣ်ဒီးကပံာ်ကါလၢအဆံးသ့ၣ်တဖၣ်န့ၣ် စံၣ်ထီၣ်စံၣ်လီၤဝဲဒၣ်တန့ၢ်ဘၣ် နီၢ် ဒီးကါလၢအဒိၣ်သ့ၣ်တဖၣ်သနာ်က့ ကဘၣ်သူတၢ်ဆၢကတီၢ်အသီအါဒိၣ်မး လၢလိၤလိၤလဲၤဝဲဒၣ်ကတုၤလၢတတီၤန့ၣ် နီၢ် အဃိသတး တဲဝဲဒၣ်တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်အါထီၣ်ဝဲဒၣ်ရုၢ်ရုၢ်န့ၣ်လီၤ. မ့မ့ၢ်ကျဲလၢအသီတဘိအံၤန့ၣ် ကျဲလၢအသီတဘိအံၤန့ၣ်ဒီး ကအိးထီၣ်ဝဲဒၣ် နီၢ် လၢကါဖးဒိၣ်သ့ၣ်တဖၣ်န့ၣ် ကဟဲစံၣ်ထီၣ်စံၣ်လီၤဝဲဒၣ်သ့န့ၣ်လီၤ. တဲဝဲ နီၢ် မ့ၢ်ကျဲအဝဲန့ၣ် လၢကၠီၤကၠိဝဲဒၣ်ဒီးအဝ့ၢ်မဲၢ်ဆီးအကံလိ 100 ဘျဲၣ် အခီပညီနမ့ၢ်တီၣ်တၢ်ဖိတၢ်လံၤ နမ့ၢ်အိၣ်လၢတၢ်နမ့ၢ်ဟဲလီၤန့ၣ်ဒီး မ့မ့ၢ်လၢညါန့ၣ် နီၢ် နခီဃီၤဝဲဒၣ်သူမှဲကျိဖဲတိၤခီခံဘိတဘိန့ၣ်ဒီး နလဲၤ direct နီၢ် လၢ Asian Highway ကျဲဒီးဘူးလီၤ. ဘၣ်ဆၣ်သနာ်က့တဝီညါန့ၣ်ဒုး ကါတီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ကဘၣ်လီၤခိၣ်ခံကဒါက့ၤ လီၤကဒါက့ၤလၢ မဲၢ်ရမၣ် မဲၢ်ရမၣ် မဲၢ်တီ မဲၢ်တီ မဲၢ်တရံး ဝံၤမးကဘၣ်လီၤကဒါက့ၤလၢမဲၢ်တဝီ နီၢ် ကျဲဝဲန့ၣ် ကသူဝဲဒၣ်ကျဲနီၣ်ဂံၢ်ဖးဒိၣ်လၢယိၤကီၢ် 1 ဝး 5 နီၢ် အကျဲန့ၣ်လီၤ. ဒီးလဲၤတုၤဝဲဒၣ်ဆူသဝီမဲၢ်တဝီ အိၣ်ဝဲဒၣ်လၢမဲၢ်တီၢ်အတၢ်ပၢန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ်ဒုးကွဲးဃာ်ဝဲဒၣ် ဖးလီၤတံၢ်လီၤဆဲးညါ နီၢ် ဝံၤဘျီန့ၣ် တဲဝဲဒၣ်တုၤမ့ၢ်လၢအဝဲဒၣ်လဲၤတုၤဝဲဒၣ် လၢမဲၢ်တဝီဘျီန့ၣ်ဒီး ဖဲန့ၣ်န့ၣ် ကါသ့ၣ်တဖၣ်န့ၣ် ကဘၣ်ခီဝဲဒၣ်သူမှဲကျိ ဒီးနုာ်လီၤဝဲဒၣ်ဆူကညီကီၢ်တကပၤန့ၣ်လီၤ. ဝံၤဘျီန့ၣ် ကလဲၤဖျိခီဖျိဘၣ်ဝဲ မၠၣ်ကၠံငိၣ် နီၢ် ဝံၤဘျီန့ၣ်ဒီး ကမါမီ ကမၤမိ ဝံၤဘျီန့ၣ်ဒီး လဲၤဝဲဒၣ်ဆူဆွ့ ဆွ့ကိၣ် ဆွ့ကိၣ်ဧါ ဆွ့မတၤန့ၣ်လဲၣ် တဲတဘၣ်ဘၣ် နီၢ် ဝံၤဘျီန့ၣ် တုၤဝဲဒၣ်လၢ ဝ့ၢ်ဖၣ်အၣ်န့ၣ်လီၤ. ဝံၤမးန့ၣ် တဲဝဲဒၣ် ကနုာ်လီၤကဒါကဒီးဝဲဒၣ်လၢ Asian Highway ကျဲတဘျီကဒီး လၢန့ၣ်တကပၤန့ၣ်ဒုး အဲၣ်ဒိးတဲဝဲဒၣ်လၢတၢ်ကီတၢ်ခဲတအိၣ်နီတမံၤလၢၤဘၣ် အဝဲဒၣ် Asian Highway အကျဲန့ၣ် တၢ်ကီတၢ်ခဲအိၣ်ဒၣ်တၢ်ဖဲ မ့ၢ်ကီးယကိးထီၣ်တၢ်လီၢ်တၢ်ကျဲဖဲ သ့ၣ်ဃာ်လီၤတီၢ်အပၢ်ကါနၤသ့ၣ်တဖၣ်န့ၣ်လီၤ. မ့မ့ၢ်လၢအဂၤဒုးတဲဝဲဒၣ်ဟးထီၣ်ဟးလီၤသ့ကစီဒီန့ၣ်လီၤ. တၢ်ကစီၣ်န့ၣ် အဝဲဒၣ် Salween Press, Salween Press န့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ ကျဲလၢကဟးထီၣ်ဝဲဒၣ်လၢမဲၢ်တဝီ ဒီးတုၤဝဲဒၣ်လၢမၠၣ်ကၠံငိၣ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လီၢ်လၢအအိၣ်ဝဲဒၣ်လၢသုးက့နွံ ကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်ပၢဟီၣ်ကဝီၤအပူၤ, ဒီးကျဲအဝဲန့ၣ် တဲဝဲဒၣ်မ့ၢ်ကျဲဘံလါမ့ၤ ညီဝဲဒၣ်လၢပှၤကစံၣ်ထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ကျဲအဝဲအံၤန့ၣ် စးထီၣ်လၢမဲတဝီ လဲၤတုၤဝဲဒၣ်လၢဖးအၣ်န့ၣ် ကအိၣ်ဒီးတၢ်သမံသမိးအလီၢ် လၢကျဲဖိကျဲတီၤသ့ၣ်တဖၣ်န့ၣ် တဲဝဲဒၣ်အိၣ်တဘျုးတီၤ, တၢ်သမံသမိးအလီၢ်န့ၣ်ဒီး ကအိၣ်ဝဲဒၣ် သုးက့နွံ တၢ်သမံသမိးအလီၢ်အိၣ်က့ၤ, ဒီး BGF အတၢ်သမံသမိးအလီၢ်အိၣ်က့ၤ, ပယီၤသုးဒီးအတၢ်သမံသမိးအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်, တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့မ့ၢ်လၢ လ့လၢာ်ဝဲဒၣ်လၢမဲတဝီကျဲတကပၤန့ၣ်ဒုး ယဆိကမိၣ်သး လၢယတၢ်ဆိကမိၣ်ဒုးညီဘၣ်အသုဝဲ, ဘၣ်မနုၤအဃိသတးလဲၣ်န့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. တမ့ၢ်လၢပတဲဆူးတဲဆါလိာ်သးဘၣ်, ဒ်သိးဒီးပသ့ၣ်ညါအသိးန့ၣ် သုးက့နွံခိၣ်နၢ်တနီၤ ဒီး BGF န့ၣ် အသုဝဲသ့ၣ်တဖၣ် အိၣ်ဒီးတၢ်ရ့လိာ်မုာ်လိာ်သးလၢအဂ့ၤ, အဃိသတးဒီးန့ၣ်ဒီး မ့ၢ်အိးထီၣ်ဝဲဒၣ်မုၢ်ကျိၤဝဲၤကွာ် အကျဲလၢန့ၣ်တဘိသနာ်က့န့ၣ်ဒီး ယဆိကမိၣ်သးလၢအသုဝဲသ့ၣ်တဖၣ်အဂီၢ်ဒုးညီမး, ညီလီၤ. ဒီးအဝဲဒၣ်ဘျ့ဆှီဒၣ်ခီ မ့မ့ၢ်လၢန့ၣ်တပၤ ဘၣ်မနုၤအဃိသတးလဲၣ် ယဆိကမိၣ်သးလၢ တၢ်မၤတံာ်တာ်အီၤတအိၣ်ဘၣ်, တၢ်မၤတံာ်တာ်အီၤတအိၣ်ဘၣ်. အဃိသတးန့ၣ်ဒီး မ့ၢ်ကီတကကီလၢယိၤ ပှၤမၤလဲၤမၤကၤအဂီၢ်တစဲးဖိလီၤ လၢကဘၣ်လ့လၢာ်ကျဲ ကယံၤထီၣ်ဝဲဒၣ်တစဲးဖိ ကကန့ၣ်တၢ်လီၤ. လၢညါန့ၣ်ဒီး ဒ်သိးယတဲန့ၣ် ဟဲလီၤတုၤဖဲမဲဆီးဘျီန့ၣ်ဒီး နခီဃီၤလၢသူဝဲကျိ နလဲၤလၢန့ၣ်ပၤလီၤ. ဘၣ်ဆၣ်သနာ်က့တဝီညါအံၤ နမ့ၢ်ဟးဆှဲးဝဲဒၣ် Asian Highway ကျဲန့ၣ်ဒီး ကဘၣ်လဲၤခိၣ်ကထီၣ်ကဒါက့ၤဝဲ လီၤကဒါက့ၤလၢမဲတဝီလၢန့ၣ်ပၤဒီး အကံလိကအါထီၣ်ဝဲဒၣ် 100 ဘျဲၣ်, ဘၣ်ဆၣ်သနာ်က့ဒီး 100 ဘျဲၣ်သနာ်က့ ကျဲဒုးဘျ့ဘျ့ဆှီဆှီဒၣ်ခီ လၢအသုဝဲသ့ၣ်တဖၣ်အဂီၢ် ဘၣ်မနုၤအဃိသတးလဲၣ် ဒ်သိးဒီးပသ့ၣ်ညါအသိးလီၤ. လၢန့ၣ်တကပၤန့ၣ်ဒုး တၢ်ဒုးတၢ်ယၤတအိၣ်ဘၣ်, ဒီးဒ်သိးဒီးယတဲဖဲမုၢ်ကီၢ်န့ၣ် အဝဲခံကပၤလၢ အတၢ်နၢ်ပၢၢ်လိာ်သးအိၣ် သုးက့နွံဒီး BGF သ့ၣ်တဖၣ် အတၢ်နၢ်ပၢၢ်လိာ်သးအိၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ ယဆိကမိၣ်သးတၢ်ဝဲန့ၣ်ဒုး ကစးထီၣ်ဝဲဒၣ်လံ ဘၣ်မနုၤအဃိသတးလဲၣ်န့ၣ်ဒီး ပထံၣ်ဘၣ်လၢတၢ်ဂီၤသ့ၣ်တဖၣ်န့ၣ် ဘၣ်တၢ်ဒိဃာ်ဖိးလီၤဃာ်ဝဲဒၣ်လံ ဒီးတၢ်ချံလၢကတီဆှၢဝဲဒၣ်ကါဖးဒိၣ် လၢစံၣ်ထီၣ်စံၣ်လီၤဝဲဒၣ်တဘျီဂီၢ်တဘျီဂီၢ်သ့ၣ်တဖၣ်န့ၣ်ဒီး ဘၣ်တၢ်ကတဲာ်ကတီၤဃာ် ဘၣ်တၢ်လဲၤဆီလီၤဃာ် ဝံၤဒုဝံၤဒု ဝံၤလံဧါတဝံၤဒံးဘၣ်ဒု ယတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးပှၤလၢအိၣ်လၢ မဲၢ်သဝီသ့ၣ်တဖၣ်ဒီး ကသ့ၣ်ညါတၢ်အိၣ်သးအဂ့ၤတစဲးဖိ, အဃိသတးဒီးန့ၣ်ဒီး ပှၤလၢကွၢ်ယတၢ်ကစီၣ် မ့ၢ်အိၣ်ဘၣ်ဖုးလၢမဲၢ်သဝီသ့ၣ်တဖၣ်န့ၣ်ဒီး သုခွဲးတရူးယၤသ့, မ့တမ့ၢ်ဘၣ်ဃီန့ၣ်ဒီး သုနုာ်လီၤအဝဲဒၣ်စံးဆၢ ကဒါက့ၤဖဲယတၢ်ဂီၤမူဖီလာ်လၢ YouTube ပူၤသ့, လၢပှၤ စးထီၣ်မၤဝဲဒၣ်လံ, မ့တမ့ၢ်ဘၣ်ဃီဝံၤလံ, မ့တမ့ၢ်ဘၣ်ဃီဒီးတထံၣ်တၢ်နီတမံၤဒံးဘၣ်. ယဆိကမိၣ်သးတထံၣ်နီတမံၤဘၣ်ဒုတမ့ၢ်ဘၣ်, ဘၣ်မတၤလဲၣ်လၢတၢ်ဂီၤပူၤဒုဖျါခရၢကလးလံ, လဲၤဆီလီၤဃာ်ဝဲဒၣ်အိၣ်ဒီးကါဖးဒိၣ်မဒုမတၤသ့ၣ်တဖၣ်. အဝဲန့ၣ်ဒီးမ့ၢ်ဝဲဒၣ်မုၢ်ကျိၤဝဲၤကွာ်ကျဲလၢအသီတဘိလၢ BGF ကစးထီၣ်အိးထီၣ်ဝဲဒၣ် ဒီးယိၤပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.